လၢအဂ့ၤနီၤ, ဂီၤမီၢ်သကိးဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိး ဒီးဖိဒိၣ်ကၢ်လံၤ, ယအိၣ်ဒီးတၢ်ကစီၣ် update ဒီးတခါနီၤ, တၢ်ပီၢ်တၢ်ခါအံၤ တတီၤညါဘၣ်ဃးကီၢ်ကၠီၣ်တဲၣ် တၢ်ဂၢၢ်တၢ်ကျၢၤတအိၣ်ဒံးဘၣ် တဒိးန့ၢ်ဘၣ်ကီၢ်ခိၣ်ဒံးဘၣ်အဃိသတးန့ၣ်နီၤ, တၢ်ကစီၣ်န့ၣ် ဟးထီၣ်ဝဲဒၣ်အကပၤတကဖၣ်ကပၤန့ၣ်လီၤ. ဒီးဝဲပမ့ၢ်ထံဖိကီၢ်ဖိ အဃိသတးန့ၣ် ယိၤကိးဝဲဒၣ်လၢ ประชาชน မး ကြၢးဘၣ်လၢပသ့ၣ်ညါထွဲအီၤတကမၣ်ဘၣ်နီၤ, ပမ့ၢ်တကနၣ်ဃုာ်ဘၣ်ဒီးအသ့ နီၢ်ကီၢ်န့ၣ်, နီၢ်ကီၢ်ပမ့ၢ်ကနၣ်ဃုာ် မ့ၢ်သ့ၣ်ညါအီၤဒီးကဂ့ၤဝဲတစဲးဖိ ကန့ၣ်နီၤ. တနံၤညါအံၤန့ၣ် ကိၢ်ကိၢ်လၢၤလၢၤကဒီးလီၤ ဘၣ်ဃးလၢ People's Party အခိၣ်လၢပကိးလၢ နထဖုံ เรืองปัญญาวุฒิ တဂၤန့ၣ်နီၤ, လၢအဝဲဒၣ်ဘၣ်တၢ်ဖၠူးကွံာ် ก้าวไกล ဝံၤလီၤဒီး အဝဲဟဲက့ၤသ့ၣ်, အဝဲသ့ၣ်ဟဲက့ၤအိၣ်က့ၤဟံၣ်လၢအသီတဖျၢၣ် ပကတဲမၤဒ်န့ၣ်ဒီး ဒီးအဝဲဒၣ် အစီၤစီၤသ့ၣ်တဖၣ် ပကတဲမးဒီးအဘျီၣ်ကရူၢ်ဖိကိးဂၤဒဲးသ့ၣ်တဖၣ်န့ၣ် အဝဲဟဲပာ်ဖျါထီၣ်ဝဲဒၣ် အတၢ်ပာ်လီၤသး ပတဲဝဲ ประกาศอุดมการณ์ နီၤ, တၢ်ပာ်လီၤသးဂၢၢ်ဂၢၢ်ကျၢၤကျၢၤနီၤ, ပာ်ဖျါထီၣ်ဝဲဒၣ်လၢပဝဲဒၣ် พรรคประชาชน န့ၣ်နီၤ, ပတ โหวต န့ၢ်ဝဲဒၣ် ชัยเกษม လၢအကကဲဝဲဒၣ်ကီၢ်ခိၣ်ဘၣ်နီၤ, ဘၣ်ဆၣ်သနာ်က့န့ၣ် အကကဲဘၣ်ဝဲဒၣ်န့ၣ် ပသ့ၣ်ညါမး, ဘၣ်ဆၣ်သနာ်က့ ပတ โหวต န့ၢ်အီၤဘၣ် ခဲမုၢ်ဆ့ၣ်တနံၤ 16 သီန့ၣ်နီၤ. လၢတၢ်န့ၣ်အဃိန့ၣ် ဘၣ်မတၤဒ်လၢပတ โหวต န့ၢ်အီၤဘၣ်န့ၣ်နီၤ, နထဖုံ เรืองปัญญาวุฒิ န့ၣ် တဲဝဲဒၣ်ဒ်အံၤနီၤ, တဲဝဲဒၣ်လၢ ပနာ်နီၢ်ကီၢ်လၢအပူၤကွံာ်လံနီၤ, တၢ်ပာ်ဖှိၣ်ထီၣ်လိာ်သး government လၢကထီၣ်ပၢတၢ်န့ၣ် နအိၣ်တဂၤတကပၤဧၢနီၤ, တဲဝဲဒၣ်နီၤ, နကဖီၣ်လီၤစု နကလဲၤ နကမၤသကိးတၢ်ကလဲၤဘျ့ဘျ့ဆှီဆှီအဂီၢ်န့ၣ် တမ့ၢ်တၢ်လၢအညီဘၣ်. အဝဲဒၣ်န့ၣ် ပထံၣ်ဒ်န့ၣ် ပနာ်ဒ်န့ၣ်, ဘၣ်မနုၤလဲၣ် န vision ဒီးန mission န့ၣ် တဒ်သိးလိာ်သးဘၣ်အဃိသတးန့ၣ်နီၤ, မုၢ်တနံၤကကဲထီၣ်ဝဲတၢ်ကီတၢ်ခဲဒၣ်ကယၢၢ် ဒ်သိးလၢပထံၣ်ဘၣ်ခါခါအံၤ, အဃိသတးန့ၣ် ခဲမုၢ်ဆ့ၣ်တနံၤန့ၣ် ပဝဲဒၣ် ပကတဲမး ก้าวไกล အစီၤစီၤလီၢ်လံၤ လၢဟဲက့ၤအိၣ်က့ၤလၢဟံၣ်သီတဖျၢၣ်လၢပကိးလၢ People's Party န့ၣ် အဝဲဒၣ် နီတဂၤဘၣ်လၢကဆဲး အဝဲဒၣ်ကညိၣ်ထီၣ်န့ၢ် ဒီးကဟ့ၣ်မးလၢ ชัยเกษม ဘၣ်န့ၣ်လီၤ. ဘၣ်မတၤဒ်လဲၣ် ชัยเกษม န့ၣ် အဝဲအိၣ်ဝဲဒၣ်လၢ เพื่อไทย အခီၣ်ထံးခီၣ်ဘိန့ၣ် เพื่อไทย န့ၣ် ဂဲၤဆၢထၢၣ်တဲဝဲဒၣ်ဒူဒူကိးကိးလီၤလၢပတအိၣ်ဒီး ပတမၤသကိးတၢ်ဒီးသုးအတၢ်ပၢတၢ်ပြးဘၣ်နီၤ, တဲဝဲကၢ်လဲၢ်ကၢ်လီၢ်န့ၣ်, ဘၣ်ဆၣ်မုၢ်တနံၤမၤသးကၢ်လီၤနီၤ, အဝဲဒၣ်ဘၣ်ဘျံးကဒါသးလၢမတၤတဂၤအဃိလီၤ. ဒ်သိးလၢ party အမံၤဒိၣ်သၣ်တုၤတဂၤကဟဲက့ၤဘၣ်လၢကီၢ်ကၠီၣ်တဲၣ်ပူၤအဃိသတးန့ၣ် အဝဲကဘၣ်ဖီၣ်လီၤစု, ဒီးတၢ်ကီတၢ်ခဲန့ၣ် ပိာ်ထွဲထီၣ်ဝဲအခံတမံၤဒီးတမံၤ တမျိုးဒီးတမျိုး, တကတၢၢ်ကတၢၢ်ဝဲဒၣ်နီတဘျီဘၣ် တုၤမုၢ်မဆါတနံၤညါအံၤ. အဃိသတးန့ၣ် လၢအခီၣ်ထံးခီၣ်ဘိန့ၣ် အဝဲမ့ၢ်ဖီၣ်လီၤဝဲစုဒီး ก้าวไกล န့ၣ် မ့ၢ်တၢ်လၢအဂ့ၤ မ့ၢ်တၢ်လၢအဝံၤ ဒီးထံကီၢ်န့ၣ် ကလဲၤထီၣ်လဲၤထီဝဲစ့ၢ်ကီး, ပှၤကိးဂၤဒဲးန့ၣ် အဲၣ်လိာ်အဲၣ်ပာ်, တအဲၣ်ဒိး အမၤဟးဂီၤတၢ်ပၢတၢ်ပြးလၢအအိၣ်ဒီးလိၣ်ဒီးပာ်ဘၣ်နီၤ. ဘၣ်ဆၣ်သနာ်က့နီၤ တၢ်စုကဝဲၤတခါလၢပှၤသူအီၣ်ဝဲဒၣ်အံၤန့ၣ် မ့ၢ်ဒၣ်တၢ်မၤနၢၤအီၣ်ဃီၣ်ဝဲဒၣ်ပှၤလၢ ကနၣ်ဝဲလၢ ပြၢဝဲဒၣ်တနၢၤဘၣ်သ့ၣ်တဖၣ်န့ၣ်, ဒီးမၤနၢၤအီၣ်ဃီၣ်ဝဲတဖုတဖု တဖုတဖု, တကတၢၢ်ကတၢၢ်ဝဲဘၣ်တုၤမုၢ်မဆါတနံၤညါအံၤနီၤ. ကဲ မ့ၢ်ယဲန့ၣ် ပကက့ၤကွၢ်ကဒါဝဲဒၣ် အဝဲဒၣ် People's Party အခိၣ်တဂၤလၢအမံၤလၢ နထဖုံ အတၢ်စံးတၢ်ကတိၤဆူမဲာ်ညါတစဲးဖိန့ၣ် တဲဝဲဒၣ်ဒ်အံၤနီၤ, ဒီပုၢ်ဝဲၢ်တဲဝဲဒၣ်လၢ ပကလဲၤဆူအမဲာ်ညါ ဒီးပကဃုတၢ်စုလီၤဃုာ်ဒီး party လၢအထံၣ်ဃုာ်ဒီးပှၤသ့ၣ်တဖၣ် ဒီးပကဖျ့စ့ဘှီဘၣ်က့ၤထံကီၢ်တၢ်ဘျၢလၢကိးဝဲလၢ รัฐธรรมนูญ လၢအဘၣ်ဒိဆါဝဲဒၣ်ထံကီၢ် ဒီးအဘၣ်ဒိဆါဝဲဒၣ်ဒီးပှၤမၤထံရူၢ်ကီၢ်သဲးသ့ၣ်တဖၣ်နီၤ လၢအမ့ၢ်ဝဲအသးလၢအအိၣ်ဒီး democracy သ့ၣ်တဖၣ်နီၤ ပကကျဲးစၢးသူၣ်ထီၣ်တၢ်ရ့လိာ်မုာ်လိာ်နီၤ ဒီးပှၤလၢအအိၣ်ဒီးပှၤလၢညါန့ၣ် တဘျုးဖးချံနီၤ ခါခါအံၤန့ၣ်နီၤ စးထီၣ်ခါအံၤန့ၣ် ပကလဲၤဆူညါန့ၣ်လီၤ. ပတသးအုးဘၣ်လၢပှၤကမၤပှၤဒ်လဲၣ်ဒ်လဲၣ်. ဘၣ်မတၤဒ်လဲၣ်နီၤ ထံဖိကီၢ်ဖိန့ၣ် သ့ၣ်ညါဝဲဒၣ်ဒီးထံၣ်ကၠိကွၢ်ဖျါဝဲဒၣ်လၢလၢပှဲၤပှဲၤလံ. အဝဲဒၣ်န့ၣ် တၢ်ဂ့ၢ်တၢတခါ လၢအဝဲဒၣ်တဲဖျါထီၣ်ဝဲအတၢ်ပာ်လီၤသး တၢတခါန့ၣ် ခံခါတခါနီၤ တၢတခါန့ၣ် မ့ၢ်ဝဲဒၣ် တဝိးန့ၢ်ဝဲဒၣ်တဟ့ၣ်ဝဲဒၣ်အမး လၢခဲမုၢ်ဆ့ၣ်တနံၤလၢ ชัยเกษม န့ၣ် ကထီၣ်ကဲဝဲဒၣ်ကီၢ်ခိၣ်ဘၣ်နီၤ ခံခါတခါန့ၣ်နီၤ အဝဲကလဲၤဆူညါဒီးကဖံးစ့က့ၤဝဲ ထံကီၢ်တၢ်ဘျၢလၢအဘၣ်ဒိဝဲဒၣ်ပှၤဒူပှၤသဝီဖိ ပှၤယၤသးဖိသ့ၣ်တဖၣ် ပကတဲမးနီၤ. အဃိသတးန့ၣ် အဝဲဒၣ်န့ၣ် တူၢ်ဝဲတန့ၢ်ဘၣ်နီၤ ပကတဲမးဒ်န့ၣ်. သၢခါတခါန့ၣ်နီၤ တဲဝဲဒၣ်ပကမၤပမူပဒါလၢပမ့ၢ်ကၠီၣ်တဲၣ်ကိးလၢ ฝ่ายค้าน နီၤ တၢ်လၢ ฝ่ายค้าน န့ၣ် ฝ่ายนิติบัญญัติ န့ၣ် အအိၣ်ဒီး ฝ่ายค้าน ဒီး ฝ่ายรัฐบาล နီၤ အိၣ်ဒၣ်ခံကပၤ တၢ်လၢ ฝ่ายนิติบัญญัติ န့ၣ် ဘၣ်ဃးလၢ အအိၣ်ဝဲဒၣ်ဒီးပဒိၣ်ပှၤဒီးတမ့ၢ်ပဒိၣ်ပှၤဘၣ်. ဘၣ်ဆၣ်သနာ်က့ တၢ်လၢ ฝ่ายค้าน စံးတၢ်န့ၣ် မ့ၢ်ပှၤတဖုလၢအဝဲဒၣ်သမံသမိးဝဲဒၣ်ပဒိၣ်အတၢ်ဖံးတၢ်မၤ အမ့ၢ်ကမူၤကမၣ် အမ့ၢ် corruption န့ၣ် ပှၤ ฝ่ายค้าน တဖုအံၤလီၤ လၢကပာ်ဖျါထီၣ်ဝဲဒၣ်လၢထံဖိကီၢ်ဖိအမဲာ်ညါ. တၢ်လၢထံကီၢ်တဘ့ၣ်ဂ့ၤတဘ့ၣ်ဂ့ၤန့ၣ် ฝ่ายค้าน မ့ၢ်တအိၣ်ဘၣ်န့ၣ် ထံကီၢ်န့ၣ် အလဲၤဝဲသးဘျ့ဘျ့ဆှီဆှီန့ၣ် ကီဒိၣ်မး ဒီးတၢ်လံၣ်မူၤလံၣ်မၢ်တၢ်ကဘျံးကဘျၣ်န့ၣ် ကအါထီၣ်ဝဲဒၣ်န့ၣ်လီၤ. အဃိသတးန့ၣ် နၢ်တဖိန့ၣ် တဲဝဲဒၣ် ပကကျဲးစၢးကဲထီၣ်ဝဲဒၣ် ฝ่ายค้าน လၢအအိၣ်ဒီးအရူအသဲး လၢပကမၤဝဲဒၣ်တၢ်လၢထံကီၢ်ဂီၢ် လၢထံဖိကီၢ်ဖိဂီၢ် တၢ်ဘျုးတၢ်ဖှိၣ်လၢထံဖိကီၢ်ဖိကြၢးဒိးန့ၢ်ဝဲဒၣ်န့ၣ် ပကကဟုကယာ် အဝဲသ့ၣ်အတၢ်ဘျုးတၢ်ဖှိၣ်န့ၣ်လီၤ. အဝဲဒၣ်အံၤမ့ၢ် နၢ်တဖိ เรือง ปัญญาวุฒิ လၢအမ့ၢ်ဝဲဒၣ် พรรคเกี่ยวข้อง လၢအမ့ၢ်ဝဲဒၣ် พรรคประชาชน အခိၣ်တဂၤလၢဟဲထီၣ်သီသံၣ်ဘှဲ ခါခါအံၤဒုး စ့တၢ်ပာ်ဖျါန့ၣ် အဝဲ တၢ်မၤစၢၤဘၣ်ဃးလၢထံဖိကီၢ်ဖိမၤစၢၤအဝဲသ့ၣ်န့ၣ်ဒုး လဲၤတလၢကွံာ်ဝဲဒၣ် အကကွဲၢ် 50 လံ ဘၣ်ဆၣ်တပာ်ဖျါထီၣ်လၢၤဘၣ်. မ့ၢ်ပာ်ဖျါထီၣ်န့ၣ် တၢ်ဘၣ်ယိၣ်အိၣ်စ့ၢ်ကီးလၢ ပှၤပၢဆူၣ်ပၢစိးတၢ်တဒူၣ်အံၤန့ၣ် ကဃုတၢ်ကမၣ်လၢအဝဲသ့ၣ်အဖီခိၣ်, ဘၣ်ဆၣ်သနာ်က့ ထံဖိကီၢ်ဖိန့ၣ် အကၠီၣ်မဲာ်ကၠီၣ်နါဒီးသ့ၣ်ညါ မဲာ်ကပီၤထီၣ်လံမး ပကတဲမးဒ်န့ၣ်နီၤ. ကဲ ပကတဲမး party ဘၣ်ဃးလၢ အဝဲဒၣ် People's အ party န့ၣ် အခိၣ်တဂၤလၢအမံၤလၢ နၢ်တဖိန့ၣ် အဝဲစံးကဒီးဝဲဒၣ်ဒ်အံၤမး တဲဝဲဒၣ်ပတၢ်ခွဲးတၢ်ယာ်န့ၣ်အိၣ်နီၤ မ့ၢ်လၢပကဆှၢထီၣ်ဝဲဒၣ် ပှၤလၢကကဲကီၢ်ခိၣ်လၢပ party အခၢၣ်စး ဘၣ်ဆၣ်သနာ်က့ ပသ့ၣ်ညါလၢတမ့ၢ် တၢ်ဆၢကတီၢ်လၢအဂ့ၤအဘၣ်လၢပဂီၢ်ဘၣ် ဒီးခံမံၤတမံၤနီၤ ပဖှဲးစ့လၢဘၣ်တၢ်ဒိသံကွံာ်အီၤန့ၣ် ပဖှဲးစ့န့ၣ် လီၤစှၤဝဲဒၣ် အဃိသတးန့ၣ်နီၤ ပတဆှၢထီၣ်ဘၣ် ဘၣ်ဆၣ်သနာ်က့နီၤ ဒ်သိးလၢ ban မး အခီပညီန့ၣ် ကၠီၣ်တဲၣ်ကိးဝဲ งดออกเสียง မ့ၢ်ဂ့ၤ ဒီး တဟ့ၣ်တၢ်ဖးလၢထံၣ်ဃုာ် ဒီး အဝဲ เพื่อไทย party လၢအမၤသကိးတၢ်ဒီး ပှၤဒိၣ်စိဒိၣ်ကမီၤတဖၣ်အံၤဘၣ်, အဝဲသ့ၣ်တထံၣ်ဃုာ်ဘၣ်. လၢအပူၤကွံာ်န့ၣ် တဲဝဲဒၣ် เพื่อไทย န့ၣ် အဝဲဒၣ်ဒ်သိးလၢ အထူးပှဲၤလီၤတၢ်လၢဟီၣ်ခိၣ်ဒ့ဒီး အဝဲဒၣ်က့ၤယူၢ်လီၤကဒါ အဝဲဒၣ်အထူးပှဲၤထံမၤသးဒ်န့ၣ်, အဝဲဒၣ်န့ၣ်မ့ၢ်တၢ်ကစီၣ်ဒီးတၢ်ပဲာ်ထံနီၤဖးလီၤဒီပုၢ်ဝဲၢ်နီၤ, ယတဲပိာ်တၢ်ကစီၣ်ခံခါလၢခဲဆ့လီၤ. လၢတၢ်န့ၣ်အဃိန့ၣ် ခဲမုၢ်ဆ့ၣ်တနံၤန့ၣ် ပက update သကိး ပကကွၢ်သကိးဘၣ်တၢ်ဃုထၢခိၣ်ဃုထၢနၢ်, ဘၣ်ဆၣ်သနာ်က့ တချုးလၢတၢ်ဃုထၢဒံးဘၣ်န့ၣ် တၢ်ကပဲာ်ထံနီၤဖးကတိၤဝဲဒၣ် ပှၤတဂၤအဂ့ၢ်န့ၣ် ကတပူၤတပြၢၣ် နဂ့ၢ်နကျိၤန background သ့ၣ်တဖၣ် မ့ၢ်တကဆှီဘၣ်န့ၣ် ပှၤထုးဖျါထီၣ်တၢ်လဲၤကၠီၣ်လီၤ ခဲမုၢ်ဆ့ၣ်တနံၤ ဘၣ်ဆၣ်သနာ်က့ ယကွၢ်လၢ ชัยเกษม အဂ့ၢ်အကျိၤသ့ၣ်တဖၣ်န့ၣ် အဝဲအတၢ်ဘၣ်အၢဘၣ်သီတအိၣ်စ့ၢ်ကီးဘၣ်, အတအိၣ်စ့ၢ်ကီးဘၣ် ဒီးကြၢးဝဲကဒၣ်ယၢၢ်, ဘၣ်ဆၣ်သနာ်က့န့ၣ် တၢ်ကမၣ်လၢ အဝဲဒၣ် ဟ့ၣ်တၢ်အၢၣ်လီၤဒီး ပကတဲဒ်လဲၣ် ဖဲလၢအဟးဃုမးအခါမၢပှၤဃုထၢအခါန့ၣ် ဒီးမုၢ်မဆါတနံၤညါအံၤ အတၢ်အၢၣ်လီၤန့ၣ် တတီဝဲဒၣ်ဒီး အတၢ်အၢၣ်လီၤဒီးထံဖိကီၢ်ဖိဘၣ်န့ၣ်လီၤ. အဃိသတးန့ၣ် ဘၣ်ဃးလၢ People Party န့ၣ် အဝဲဒၣ်တထံၣ်ဃုာ်ဝဲဒီးတဟ့ၣ်ဝဲအမးနီတမးဘၣ်န့ၣ်လီၤ. လၢတၢ်ဃုထၢတဘျီညါအံၤ အ ไม่ลงคะแนนให้ ไม่โหวตให้ ชัยเกษมเป็นนายก ဘၣ်ဆၣ်သနာ်က့န့ၣ် ဆါကစဲးမဲာ် ကန့ၢ်ကဲဒၣ်သး အဝဲဒၣ်အံၤမ့ၢ်ဝဲဒၣ် People's အ party အတၢ်ပာ်လီၤသး ပကိးဝဲ อุดมการณ์ လၢအတၢ်ပာ်လီၤသးလၢအဂၢၢ်အကျၢၤတခါဒီး အဝဲဒၣ်အၢၣ်လီၤဘၣ်ဒီးထံဖိကီၢ်ဖိဒ်လဲၣ် ဒီးပှၤဒူပှၤသဝီဖိဒ်လဲၣ်ဒီး အဝဲဒၣ်အဲၣ်ဒိးမၤထွဲဝဲဒၣ် ဒ်သိးအတၢ်ကတိၤအသိး, တၢ်မ့ၢ်တကဲဘျုးကဲဖှိၣ်ဝဲဒၣ် သၢပျၢၤလၢထံဖိကီၢ်ဖိအဂီၢ်ဘၣ်န့ၣ် အဝဲဒၣ်န့ၣ် တမၤဝဲဘၣ်, တလဲၤဃုာ်ဒီးအဝဲသ့ၣ်ဘၣ်န့ၣ်လီၤ. အနီၢ်ကီၢ်န့ၣ် ပတဲဒီးဝဲတၢ်ဒိပှၤမ့ၢ်ကွဲးအီၤလၢန့ၣ် ဟဲကဲပဒိၣ်ဒီးပှၤပၢတၢ်ပြးတၢ်ဒီးပှၤသ့ အဝဲဒၣ် People's Party သ့, ဘၣ်ဆၣ်သနာ်က့ အဝဲဒၣ်တမၤဘၣ် ဘၣ်မတၤဒ်လဲၣ်နီၤ, တၢ်ထံၣ်တဒ်သိးဘၣ် mission ဒီး vision န့ၣ် လီၤဆီလိာ်သးအဃိသတးန့ၣ်နီၤ, အဝဲဒၣ် People's Party န့ၣ် သမၢဝဲဒၣ်တၢ်ဂ့ၢ်တခါအံၤ, ပကပိာ်ထွဲခဲမုၢ်ဆ့ၣ်တနံၤဒီး မ့ၢ်တၢ်ဂ့ၢ်တၢ်ကျိၤန့ၣ် ကမၤသးဒ်လဲၣ်, ဒီးအဝဲဒၣ် live လၢဘျီၣ်ကရူၢ်န့ၣ် ယကပိာ်ထွဲဒီး ယကဒုးကွၢ်ဒီပုၢ်ဝဲၢ်စ့ၢ်ကီးနီၤ, စၣ်ယါမ့ၢ်အိၣ်နီၤ, connection မ့ၢ်အိၣ်, မ့ၢ်တအိၣ်ဘၣ်ဒီး ဘၣ်ဃ့ဝံသးစူၤဆိ ဂိၤမီၣ်တကိးဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. အဝဲမ့ၢ်တၢ်ကစီၣ်ဖုၣ်ကိာ်ဖိလၢ အဝဲဒၣ် People's Party พรรคประชาชน အတၢ်ဟဲကတိၤလီၤတၢ်လၢခဲမုၢ်ဆ့ၣ်တၢ်ကဘၣ်ဃုထၢဝဲဒၣ် ကီၢ်ခိၣ်ယိၤအကီၢ်ခိၣ်လၢအသီတဂၤ လၢအဘၣ်တၢ်ပာ်ဂၢၢ်ပာ်ကျၢၤဝဲဒၣ်အမံၤလီၤတံၢ်လီၤဆဲးလၢ ชัยเกษม ယတဲတကမၣ်ဘၣ်ဒီပုၢ်ဝဲၢ်နီၤ, မဟါယပဲာ်ထံနီၤဖးဒီး ဒ်သိးယတဲန့ၣ်နီၤ ပှၤသၢဂၤလီၤ. အသၢဂၤန့ၣ် ဘၣ်တၢ်ဖဲကွံာ်အီၤအိၣ်က့ၤတဂၤနီၢ်ဆိလီၤ. အဃိသတးန့ၣ် တၢ်တဂၤအံၤန့ၣ် ကဘၣ်မ့ၢ်ဝဲဒၣ် เพื่อไทย အ party အပှၤ နီၢ်ကီၢ်ကၢ်န့ၣ် မ့ၢ်ဟ့ၣ်ဝဲဒၣ်လၢ ภูมิใจไทย လၢ อนุทิน န့ၣ် ယဆိကမိၣ်သးလၢ ပကတဲမးလၢ People's Party န့ၣ် ကထံၣ်ဃုာ်ဒံး ခီဖျိလၢအဝဲဟ့ၣ်ကဒါကဒီးဝဲဒၣ်လၢ เพื่อไทย ဒံးလီၤလီၤ, အဲၣ်ဒိးဖီၣ်ဃာ်ဝဲတၢ်စိတၢ်ကမီၤဒ်လီၤလီၤဒီး အမၤတၢ်အၢၣ်လီၤအီလီၤဒီးသုး အတၢ်စိတၢ်ကမီၤသ့ၣ်တဖၣ်န့ၣ် အဝဲဒၣ် People's Party န့ၣ် သမၢဝဲဒၣ်လၢကဟ့ၣ်ဝဲအမးသ့ၣ်တဖၣ်န့ၣ်လီၤ. 100 ဘျဲၣ် မ့ၢ် 200 ဘျဲၣ်ညါမး ဒီပုၢ်ဝဲၢ်နီၤ. အဃိသတးန့ၣ် ပှၤလီၤစှၤနာ်က့သ့ၣ်ဂ့ၤန့ၣ် ထံဖိကီၢ်ဖိ ဟ့ၣ်အီၤတၢ်နာ်န့ၢ်အီၤအါထီၣ်ဝဲဒၣ်ကွ့ၢ်ကွ့ၢ်ကိးမုၢ်နံၤဒဲးန့ၣ်လီၤ. OK ယါနီၤ ဂိၤမီၣ်တကိး အဝဲဒၣ်အံၤ မ့ၢ်တၢ်ကစီၣ် update သး ဘၣ်ဃးလၢထံရူၢ်ကီၢ်သဲး ဘၣ်ဃးလၢကီၢ်ကၠီၣ်တဲၣ်အထံဂ့ၢ်ကီၢ်ဂ့ၢ် ထံရူၢ်ကီၢ်သဲးဒီး မ့ၢ်ဟးထီၣ်တမံၤဂ့ၤတမံၤဂ့ၤန့ၣ် ယကတဲကျၢၤဒီပုၢ်ဝဲၢ်ကိးထံၣ်ဒဲး ခဲမုၢ်ဆ့ၣ် ပခိးကွၢ်ဒီးတၢ်ဃုထၢဝဲဒၣ် ကီၢ်ခိၣ်လၢယိၤကီၢ် မ့ၢ်တၢ်တဲအါတဲစှၤကအိၣ်ထဲလဲၣ် မတၤတဂၤ party လၢကဟဲထီၣ်ထီဒါလဲၣ် မတၤတဂၤ party လၢကဆှၢထီၣ်ဝဲဒၣ် ชัยเกษม အမံၤလဲၣ် ဒီးမတၤတဂၤအ party လၢကဆှၢထီၣ်တပြၢဝဲဒၣ်န့ၣ် ကဘၣ်အိၣ်ဒံးတၢ်ခီယဆိကမိၣ်န့ၣ် တနၢၤဘၣ်သ့ၣ်ညါနာ်က့ ဆှၢထီၣ်တပြၢ တယာ်မ့ၢ်တကမၣ်ဘၣ်န့ၣ် ကဘၣ်အိၣ်ဝဲဒၣ် အဃိသတးန့ၣ် အဝဲဒၣ်မ့ၢ်တၢ်ကစီၣ် update အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲလဲၤထီၣ်လဲၤထီပူၤဒုၣ်ပူၤဒါ ဆူတၢ်မၤနၢၤအဖီတၢၢ် မ့ၢ်တၢ်ဆၢဂ့ၤဘၣ်ဒီပုၢ်ဝဲၢ် ပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.